ဂီၤနံၤဟါလၢအဂ့ၤကိးဂၤလီၤနီၤ. အအံၤန့ၣ် ယကတဲကဒီးယဲပူဖိတဖျၢၣ်နီၤ. ပူဖိတဖျၢၣ်အံၤန့ၣ် မ့ၢ်ကနၣ်ထံထံဒီးအကဲဝဲတၢ်ဒိတၢ်တဲာ်တခါက့နီၤ. ဒီးမ့ၢ်ဝဲတၢ်လီၤပျံၤတဖျၢၣ်က့လီၤ. အဃိန့ၣ် ယဆၢလၢသုကကနၣ်ဘၣ်စးအီၤလၢခီၣ်ထံးတုၤလၢကတၢၢ်လီၤနီၤ. ပကလဲၤလၢတၢ်တဲလီၤနီၤ. တၢ်တဲအိၣ်ဒၣ်တဘျီတဲဝဲလၢသဝီတဖျၢၣ်အပူၤန့ၣ်နီၤ, ပှၤဟံၣ်ခိၣ်ဒုးအိၣ်ဘျုးဆံညါ. နာ်က့သ့ၣ်န့ၣ် ပှၤအဟံၣ်အိၣ်ဒၣ်ခံဖျၢၣ်နီၤ, အမ့ၢ်ဟံၣ်လၢအိၣ်ဘူးအိၣ်တံၢ်လိာ်သးလီၤ. အအိၣ်ဝဲဆၢတီၢ်ဒီးတဘိလီၤမး. အဃိန့ၣ် အသုမ့ၢ်နံၣ်အီၣ်နံၣ်အီမဒ်လဲၣ် အဝဲလဲၤကၠီဒုးအီၣ်လိာ်သးန့ၣ်, ဟံၣ်လၢဝဲတဖျၢၣ်န့ၣ် အမ့ၢ်ဝဲဒၣ်မုၢ်ဂၤနီၢ်အိၣ်အဟံၣ်နီၤ. မုၢ်ဂၤနီၢ်အိၣ်န့ၣ် အမ့ၢ်ဝဲဒၣ်ပှၤကမဲလီၤ, အဝၤတအိၣ်ဘၣ်နီၤ, အဝၤတၢ်သံနံၣ်ဖးယံာ်လံ, နံၣ်လၢနံၣ်လၢဆံထီၣ်လံနီၤ. အဝဲတဟံးဝၤလၢသီဘၣ်, အအိၣ်ခိၣ်အိၣ်ကးက့ၤအသးလၢအဒံၣ်ဖိန့ၣ်လီၤ. အလံၤသ့ၣ်အိၣ်လံနီၤ, ဒီးကစၢ်နီၢ်သးပှၢ်လံနီၤ, ပှၤကညီတုၤလၢအလံၤအိၣ်ဘျီဒုး, ယဆိကမိၣ်ဒီးအဝဲပှၤကလုာ်ထီၣ် ဘီကျီစဲးစဲးထီၣ်လံကသးနီၤ, မ့ၢ်တၢ်သူတၢ်သၣ်ဒီး ဒ်သိးဝဲဒၣ်မးဒီး ပလံၤတအိၣ်ဒီး ဘၣ်ယၤ ပှၤကလုာ်ထီၣ်လံကဲဒီးနီၤ. ဒီးမုၢ်ဂၤနီၢ်အိၣ်န့ၣ် ဆိကမိၣ်လၢအသးပှၢ်လံအဃိန့ၣ်ဒီး တဟံးဒံၣ်ဟံးဖိဟံးဝၤလၢသီဘၣ်နီၤ. အအိၣ်ဒၣ်လၢ ဒံၣ်အဖိန့ၣ်လီၤနီၤ. ဒီးဟံၣ်လၢဝဲတဖျၢၣ်န့ၣ်ဟီန့ၣ် အမ့ၢ်ဝဲဒၣ်ဖါတံၢ်ဖါထွဲအဟံၣ်နီၤ. တၢ်လၢဖါတံၢ်ဖါထွဲတဂၤန့ၣ် အဝဲန့ၣ် အဒံၣ်အဖိအိၣ်က့လီၤ. နာ်က့သ့ၣ်အဒံၣ်ဖိန့ၣ် လီၤမုၢ်လီၤဖးလၢာ်လံ. အဝဲတၢ်အိၣ်တ့ၢ်လီၤကဲဟံၣ်လံမး. ဘျီအဝဲန့ၣ်အမါအိၣ်, အမါတသံတဘၣ်နီၤ. အအိၣ်ဝဲဒၣ်အဝဲနီၢ်သးပှၢ်ခံဂၤန့ၣ်နီၤ. ဒီးတဟါန့ၣ်တဲဝဲ, မုၢ်ဂၤနီၢ်အိၣ်န့ၣ် အဝဲဖီက့ၤ ညၣ်ကိၣ်နီၤ. ဖီညၣ်ကိၣ်န့ၣ် တဲဝဲမၤလီၤဝဲတၢ်နၢမူနၢဆှီနၢနၢန့ၣ်နီၤ. လၢပှၤမ့ၢ်နၢထီၣ်ဘၣ်န့ၣ် ပှၤသူၣ်လီၤဘဲသးလီၤဘဲဘၣ်သးအီၣ်မ့ၤန့ၣ်, အဝဲ ဖီထီၣ်ဝဲမံမံဘျီန့ၣ် ကိးဃီဝဲအလံၤမုၣ်ဖိတဂၤနီၤ. ဝဲတၢ်လံၤမုၣ်ဧၢ တဲဝဲ ဟဲက့ၤလၢဖံဖံအိၣ်ဒံး ဖံဖံကမၢတၢ်တမံၤတဲဝဲ. ဘျီအလံၤမုၣ်န့ၣ် ဘၣ်လၢလိာ်ကွဲဒီး အဖံကိးဃီဘျီဒီး ဝဲက့ၤဃီလၢအဖံအိၣ်န့ၣ်, လီၤအဖံဘျၢၣ်လီၤဝဲဒၣ်ကသူတခွးနီၤ. ဘျၢၣ်လီၤကသူတခွးလီၤဒီး တဲဒၣ်အံၤလဲၤကၠီၣ်န့ၢ်အဝဲဖုဖါထွဲလၢအမါန့ၣ်တဲဝဲ, လဲၤကၠီၣ်မ့ၢ်ဂ့ၤအီၤတဲဝဲ. အံၤန့ၣ်အကိၢ်တဲဝဲဒၣ်မၤ အဝဲဟံးန့ၢ်လီၢ်ခီတဘ့ၣ်နီၤ, ပာ်လၢလီၢ်ခီပူၤန့ၣ် ဒ်သိးနကၠီၣ်နစုသုတကိၢ်တဂ့ၤန့ၣ်, ဘျီအလံၤမုၣ်ဒီးမၤဝဲက့ၤန့ၣ်, ဘျီအလဲၤဃီၤဘျီအလဲၤကိးဝဲတၢ်ဖဲတီၢ်ထံးန့ၣ်နီၤ. မ့မ့ၢ်လၢအဝဲဖါတံၢ်ဖါထွဲန့ၣ် တအိၣ်လၢဟံၣ်ဘၣ်နီၤ, အလဲၤတၢ်တဟဲက့ၤတဘၣ်နီၤ. ဘျီအိၣ်ဝဲလၢအမါန့ၣ် အမါန့ၣ်ဟဲလီၤ, ဟဲလီၤဒုးဟဲလီၤညါလၢမဲာ်တမုာ်နါတမုာ်ဘၣ်နီၤ, ဟဲဟံးန့ၢ်ဝဲတၢ်အီၣ်တခွးန့ၣ်, မ့ၢ်လီၢ်ခီတဘ့ၣ်န့ၣ် အဝဲတထီဘိဝဲဘၣ်နီၤ. ဘျီ အဝဲတၢ်စံးဘျုးတဖျၢၣ်တအိၣ်ဘၣ်ဝဲန့ၣ်, ဘျီဝဲဃၣ်ဃီၤခိၣ်လီၤဒုး ဖိသၣ်မုၣ်ဖိန့ၣ် နၢ်ဟူဝဲလၢ ဖံသးပှၢ်န့ၣ်နီၤ, အတဲတၢ်သီၣ်, ဟ့ၣ်လီၤကံမၤမနုၤန့ၣ်ယါဘၣ် တၢ်တဲအသီၣ်ယဲန့ၣ်, ဘျီဖိသၣ်မုၣ်န့ၣ် အဝဲတကနၣ်ဃုာ်လၢၤဘၣ်, ဃၣ်ခိၣ်လီၤဝဲက့ၤဃီၤလၢအဖံအိၣ်န့ၣ် က့ၤဟ့ၣ်လီၤလီၢ်ခီနီၤ, အဖံဃီဒီးကးထီၣ်အလံၤမုၣ်ဒီးနံၤဝဲကမိၣ်ကမိၣ်, တဲဝဲနဖုဖါထွဲဟဲက့ၤတုၤလံဧါတဲဝဲ, ဟဲက့ၤဒံးဘၣ်တဲဝဲ တၢ်အိၣ်အမါဂၤလီၤထံၣ်အီၤဒံးဘၣ်တဲ အီ တဲဝဲတၢ်လဲၤလၢကျိးပူၤဟဲက့ၤတဘၣ်သၢတဲယဲန့ၣ်, ဘျီမုၢ်ဟါလီၤန့ၣ် ဖါတံၢ်ဖါထွဲန့ၣ် အလဲၤလၢကျိးပူၤဟဲက့ၤလီၤဒီး ဝဲအီၣ်တကိးဝဲမ့ၤလၢအမါန့ၣ်နီၤ, ဖဲအီၣ်မ့ၤခါန့ၣ်အီၣ်လီၤဝဲညၣ်ကိၣ်တကပၤန့ၣ် အဝဲအတၢ်ဝံၣ်ဘၣ်ဒီးထံၣ်န့ၣ် အတၢ်ဝံၣ်ဘၣ်ဘျီဒီး အဝဲအီၣ်အိးပသ့ဝဲဒီး ညၣ်ကိၣ်တပၤန့ၣ်, တဲဒၣ် အဝဲ ဒိၣ်မုၢ်ပှၢ်နီၢ်အိၣ်တဂၤယဲ ဖီအီၣ်တၢ်န့ၣ် အစုလီၢ်န့ၣ်တဲဝဲ, အတၢ်ဝံၣ်ထီဘိလီၤတဲဝဲ, အတၢ်စုလီၢ်ဝံၣ်လၢအညါဘီၣ်ခါလံၤလံၤလၢအမုၣ်ကနီၤခါန့ၣ်, အအံၤန့ၣ် အသးပှၢ်လံန့ၣ် အစုလီၢ်န့ၣ်တဲဝဲ, အတၢ်တယိးနီတစဲးဘၣ် အိၣ်န့ၣ်အတၢ်ဝံၣ်ထီၣ်တရူးလီၤတဲဝဲ, နကွၢ်လၢညါဘျီဟဲကၠီဝဲဒၣ် ညၣ်ဘၢန့ၣ်တဲဒၣ် အီၣ်ဝံၣ်ဖဲညါတဲဝဲ, အံၤဒီးဘျီဒီးတဲဒၣ်ညၣ်ကိၣ်ဖီ လၢညါဘျီန့ၣ်တဲဝဲ အတၢ်ဖီဒီးတၢ်ဖီဃၢလီၤန့ၣ်, အဖီဃၢ ညၣ်လူၢ်ဘျီန့ၣ်တဲဒၣ် ယအီၣ်ဝံၣ်မးစံးဝဲ ဒီးနမ့ၢ်အဝဲဒၣ်ညၣ်န့ၣ် အဝဲချီဆံၣ်အီၤဒီးညၣ်ဟါန့ၣ် တဲဝဲ တဲလၢတဂ့ၤ အီၣ်ဝံၣ်ဖဲညါတဲဝဲ, တဲဝဲသးပ့ၤနီၣ်တန့ၢ်ဘၣ်တဲဝဲ အဖီတၢ်စုလီၢ်န့ၣ် အီၣ်ဝံၣ်ကတၢၢ်လီၤတဲဝဲ, ဒီးအန့ၣ်မးတကးတဲဝဲဒၣ်, ဖဲန့ၣ်ကသူတကးဘၣ် အဖီဒၣ်စုလီၢ်န့ၣ်, ကိၣ်သ့ၣ်တန့ၣ် အဝဲဖီန့ၣ် သးအီၣ်ဝံၣ်မး, ဒ်သိးအဖီလူၢ်ခ့, အတ့အီၣ်ကိၣ်လူၢ်ခ့သၣ်အိၣ်ဘျီန့ၣ် တဲဝဲဒၣ်န့ၣ်, ဆှၢဝဲဒၣ်လၢဃီၤနုၢ်ထံလၢအံသၣ်ဆၢန့ၣ်, သးအီၣ်နဝံၣ်ဖဲညါ မ့ၢ်နီၣ်ဘၣ်န့ၣ် ဘၣ်သးအီၣ်ဒံး တဲဝဲဒၣ်န့ၣ်. အအီၣ်ဝဲခီခီ အတဲဝဲခီခီ အပတြၢၤဝဲဒၣ်လၢမုၢ်ဂၤနီၣ်အိၣ်ဂၤန့ၣ်လဲၤလိၤန့ၣ် အတနီၣ်ကွၢ်အမါမဲာ်, အမါတၢ်သးပှံၤထီၣ်တၢ်တဲထီၣ်ဝဲဒၣ်န့ၣ်, နအီၣ်ဝံၣ်န့ၣ်လဲၤအိၣ်လၢအီၤန့ၣ် တဲဝဲ, အဝဲဖုၣ်မးဆဲးဖုးဒီး, ဘၣ်လၢဆွံထီၣ်မံၤလၢကီၢ်ပူၤဒီး ကီၢ်ဘူၣ်ကတၢၢ်အီၤဒီး, မုၣ်ပှၢ်နၤတဂၤ နဘၣ်လၢမနုၤလဲၣ်ဖုးညါ တဲဝဲဒၣ်, နတဲထီၣ်တၢ်ထံၣ်တဲဝဲ, ဒီးပတဲအီၤဒီးပှၢ်တၢၢ်ဒီး တဲဝဲ နီၣ်ပျးမးအံၤ ညၣ်ကိၣ်အံၤ တဲဝဲ, တၢ်ဝံၣ်မး တဲဝဲ. တဲဝဲဒၣ်, နအီၣ်အိၣ်ထဲန့ၣ်အီၤန့ၣ်လီၤ သးန့ၣ်အီၣ်အိၣ်နီတဘျီဘၣ် တဲဝဲ, နသးအိၣ်နအဲၣ်ဘၣ်လၢနညါဘီၣ်ဃးန့ၣ် နနံၣ်အဲၣ်ဘၣ်ဘၣ်တၢ်အဲၣ်ဝၤဆိန့ၣ် တဲဝဲ, နထံၣ်လၢသး သးအိၣ်ဘူးအိၣ်တံၢ်နၤဒီးန့ၣ်, နဟံးလၢသးန့ၣ်လီၤ. တၢ်နံၣ်ပူၤဝဲနံၣ် 20 30 40 လံ သးဆိကမိၣ်သးလၢ နသးပ့ၤနီၣ်နံၣ်လံ, နသးပ့ၤနီၣ်ဒံးဘၣ် တဲဝဲ, နမ့ၢ်သးအိၣ်ဒီးခါနံၣ်နၤတၢ်ဝၤအိၣ်လၢၤဘၣ် နလဲၤအဲၣ်က့ၤအီၤန့ၣ်ဒီး, လဲၤအိၣ်လဲၤအီၣ်က့ၤအီၤန့ၣ် တဲဝဲ ဒ်သိးသူၣ်မုာ်သးမုာ်န့ၣ် တဲဝဲ. သးန့ၣ် တဲဒၣ်သးမၤမနုၤလဲၣ်န့ၣ် နအီၣ်အိၣ်သးနီတဘျီဘၣ် တဲဝဲ, သးဖီအီၣ်ဂ့ၤနတၢ်န့ၣ် နကတဲဝဲလၢဝံၣ်ဆၢန့ၣ်နီတဘျီဘၣ် တဲဝဲ. ဒီးတၢ်ဖါတံၢ်ဒီးတဂၤန့ၣ် အဝဲအီၣ်ဒီးညၣ်ကိၣ်ပၢၤန့ၣ် အတအီၣ်ဒီးအမါကသူပၢၤန့ၣ်, အမါန့ၣ်အချီစံၣ်အီၣ်ကိးစံသၣ်, အဝၤတအီၣ်အတၢ်, အဝဲအီၣ်ထဲန့ၣ်ညၣ်ကိၣ်ပၢၤန့ၣ်, အီၣ်ဝဲတဂၤန့ၣ် အီၣ်အိၣ်တဂၤန့ၣ်နီၤ, အဝဲဆိးစုလ့ၣ်ခီၣ်ဒီးဖျးခိၣ်ဖျးနၢ်န့ၣ် အဝဲနံၤပျၢ်ကမူၣ်ကမူၣ်အံၤန့ၣ်, အမါဒီးဘၣ်သးမုာ်ဘၣ်နီၤ. အမါသးပှံၤအီၤလီၤဒီးန့ၣ် အဝဲ အတဲဒီးအမါလၢအမၢန့ၣ်, မုၢ်ပှၢ်တဲဝဲတဲအါက့န့ၣ်တဂ့ၤ တဲဝဲဒၣ် တၢ်ပသူၣ်က့သးပှၢ်လံ ပှၤမ့ၢ်နၢ်ဟူဒီး တၢ်ဟီၣ်ဆူၣ်ဟီၣ်စးတဲဝဲ, ဟီၣ်ဆူၣ်ဟီၣ်စးအံၤတသ့ၣ်ညါဘၣ် တၢ်ဘျီအါလံတဲဝဲ, နအီၣ်အိၣ်သးနီတဘျီဘၣ် သးနၢ်ဟူနအီၣ်အိၣ်ထဲန့ၣ်အီၤလဲၤလဲၤလီၤ တဲဝဲဒၣ်န့ၣ်. နမ့ၢ်သးအိၣ်န့ၣ် တဲဝဲ လဲၤအိၣ်လဲၤအီၣ်လီၤန့ၣ် တဲဝဲ လဲၤအဲၣ်က့ၤလီၤန့ၣ် တဲဝဲန့ၣ်, နတိၢ်နီၣ်ဃာ်နီၤ တဲဝဲ, တိၢ်နီၣ်ဃာ်သးမ့ၢ်သံန့ၣ် တဲဝဲ နသုခံဂၤနအိၣ်ဘၣ်တၢ်တမုာ်ဘၣ် တဲဝဲ. လီၤ အဝဲတတဲဃုအမါလၢၤဘၣ်နီၤ, ပှၤမုၣ်ပှၢ်မ့ၢ်တဲဝဲ မ့ၢ်တဲနၤတၢ်ထီထီၣ် တဲတချုးခံဘၣ် တဲဝဲ တၢ်သူၣ်ဒိၣ်သးဟ့အီၣ်တၢ်လီၤန့ၣ်, ဘျီအဝဲအိၣ်ဘှီကလးညီမး, အဝဲအီၣ်မ့ၤဘျဲလၢညီဖဲန့ၣ်န့ၣ်. ဒီးမုၢ်မ့ၢ်ဟါလီၤ မုၢ်နၤတၢ်ခံဘျီဒီး အသုမံဝဲဒၣ်န့ၣ်နီၤ ခံဂၤန့ၣ်, မံ မံ မံဝဲဒၣ်န့ၣ်တဲဝဲ, မံဒီးလၢမုၢ်နၤန့ၣ် ဖါတံၢ်ဖါထွ့ဒီးတဂၤန့ၣ် အမံမီၢ်လီၤတၢ်န့ၣ်, မံမီၢ်ဝဲဒၣ်အပိာ်ခွါနီၢ်ဖးဒိၣ်တဂၤန့ၣ်, ဘီအုၣ်ဘီဆံၣ်မဲာ်သၣ်ဟ့ယုၢ်ဃီလီၤ, တၢ်ဟဲကွၢ်ဃီၤဝဲအမါမဲာ်န့ၣ်, ဘျီဝဲနီၢ်သးဒ်အဝဲဖုးညါဒီး, ဖုးဆၢဖုးဒီး, တဂၤဂၤလီၤ ဟဲကွၢ်ထံဒီးအမါမဲာ်န့ၣ်, ဘျီဝဲလူၤဖူလၢအမါဒီးအဖူလၢတဘၣ် ဘျီ ဖူလၢဘၣ်လီၤ ဆိကမိၣ်ဒၣ်အတၢ်လဲၤထီၣ်တၢ်ဟးလီၢ်ဟးသၢ တၢ်မုၢ်တဝါဒံး, ဘျီဝဲမံကဒီး, အမံမံမံဒီးဝဲဒၣ်န့ၣ် မုၢ်ဝါဘျီဒီး အဂဲၤထၢၣ်ဃုဝဲအမါ, ဆိကမိၣ်အတၢ်ဖီတၢ်, ဒီးတဖီမ့ၤဖီထံဘၣ် ပှၤမုၣ်ပှၢ်လဲၤဒီးဖဲလဲၣ်တဲဝဲ, အဃုဝဲဒၣ်လၢဟံၣ်ဖီခိၣ်တထံၣ်ဘၣ်, လဲၤဝဲလီၤဃုဝဲဒၣ်လၢဟံၣ်ဖီလာ်တထံၣ်ဘၣ်, ဒီးလဲၤဝဲက့ၤဖဲလဲၣ်မုၢ်ဝါထီၣ်ကိးကိးဂီၤဂီၤဒီး အတၢ်ဖီမုာ်တၢ်, မ့ၢ်တဖီတၢ်ဘၣ်ဒီးတၢ်ပထံၣ်မုာ်မုာ်တၢ်ဂီၤညါ လဲၤညီက့ၤဖဲလဲၣ်တဲဝဲ, ဘျီ ဃုထီၣ်ဃုလီၤဝဲဒၣ်န့ၣ်တဂၤန့ၣ်, ဘျီမုၢ်ဂၤနီၢ်အိၣ်န့ၣ် တၢ်အိၣ်လၢအဟံၣ်န့ၣ်ဘျီ, အတၢ်စံးကၠိ, ဒီးနဃုမနုၤလီၤဒိၣ်ဖုတဲဝဲ, ဒီးယဃုဒိၣ်မုၢ်ပှၢ်တၢ်ဂီၤညါ ယထံၣ်အီၤလၢၤဘၣ် ယလဲၤညီက့ၤဖဲလဲၣ်သ့ၣ်ညါလၢၤဘၣ်, ဒီးမ့ၢ်လဲၤဃုပှ့ၤအီၣ်တၢ်မံၤမံၤဟီဧါဒိၣ်ဖု, အီ ကဘၣ်က့ၤန့ၣ်အသး, ဘျီဘၣ်ဒီးလၢအဝဲဒိးပာ်ညၣ်က့ၤတၢ်တဟါန့ၣ်ဘၣ်ဒီး, မုၢ်ဝါဘျီဝဲလဲၤကွၢ်ဝဲန့ၣ်, လဲၤကွၢ်ညၣ်န့ၣ် နံၣ်ဝဲညၣ်လူၢ်ခံဘိဖးဒိၣ်ညါတဲဝဲ, ဘၣ်ပိာ်ဝဲ ယကမၢက့ၤဝဲ ယမါဂၤဖီဂ့ၤယၤဝဲ တၢ်ဖီဃၢၣ်ဒံး, ယကအီၣ်အိၣ်မုၢ်မုၢ်နီၢ်နီၢ်က့ၤဝဲထံၣ်တၢ်မၤအီၣ်ခီၣ်ပူၤဧါ, အဝဲဒုးအီၣ်ယၤတၢ်ကပီၤလၢယနၢ်ဘျဲၣ်မးလီၤတဲဝဲ, လီၤဒီးဟးက့ၤကၠီလီၤဒီး, အတထံၣ်ဒီးအမါက့ၤဘၣ်န့ၣ်, ဒီးတမ့ၢ်လၢၤဘၣ်ပှၤဂၤဒီး, မုၢ်ဟဲထီၣ်လံဒီး အတပၢၤအီၣ်မးအလဲၤက့ၤဖျိး, လဲၤကွၢ်လၢပှၤဆဲးဒံး ဘၣ်လဲၤဃီၤလၢပှၤဆဲးန့ၣ် လဲၤကးဆဲးကစၢ်န့ၣ် ဆဲးကစၢ်န့ၣ် တကျၢၤဘၣ် တထံၣ်ဝဲဘၣ်. ဘျီလဲၤတဲမးဝဲဒံၣ်ဖိန့ၣ် နမိၢ်အတၢ်လီၤမၢ်အံၤ တထံၣ်လၢၤဘၣ်တၢ်ဂီၤညါအံၤ. အဒံၣ်ဖိန့ၣ် တၢ်ဟဲဃု, ပှၤတဝီဖိလၢအဂုၤအဂၤန့ၣ် တၢ်နၢ်ဟူန့ၣ် တၢ်ဟဲဃုစၢၤခဲလၢာ်လီၤ. ပှၤကညီဂၤလၢဆံဆံဘျဲၣ်န့ၣ် တၢ်ဃုဃု, ပဃုညါန့ၣ် တနံၤခံနံၤဝဲတထံၣ်ဘၣ်န့ၣ်, သူၣ်လီၤဘှံးသးလီၤဘှါန့ၣ် ဆိကမိၣ်တၢ်တမုာ်လၢၤဘၣ်ဘျီန့ၣ် အဝဲဟးက့ၤမံနီတဘျီ ဘျီပှဲၤလီၤလၢ သၢသီတသီန့ၣ်နီၤ, ဖါတံၢ်ဖါထွ့န့ၣ် အဝဲ အတၢ်နၢအုၣ်ဘၣ်အီၤ, အတၢ်နၢအုၣ်ဘၣ်န့ၣ် တဲဝဲ အဝဲလဲၤလူၤပိာ်ထွဲဝဲဒၣ်တၢ်နၢအုၣ်ခံန့ၣ်, လဲၤအီၤလၢဟံၣ်လီၢ်ခံန့ၣ် အိၣ်လၢကျိးဒံးဧါ, ဘျီလဲၤယီၢ်ဝဲသ့ၣ်လီၢ်ပူၤပြးပြးဒီး အလဲၤဃီၤတကၠိၢ်ဖိဒီး နၢ်ဟူဒီးထွံၣ်တဒူၣ်န့ၣ် အတၢ်အ့ၣ်လိာ်သးသီၣ်န့ၣ် လၢကျိးပူၤန့ၣ်, ဒ်သိးညါဂိၢ်လိာ်သးတၢ်တမံၤနီၤ, ထွံၣ်န့ၣ်ထွံၣ် အတၢ်ဟဲအ့ၣ်လိာ်သးလၢကျိးပူၤဘၣ်မနုၤလဲၣ်, ညါဂိၢ်လိာ်သးဒီးမနုၤလဲၣ်တဲဝဲ, အနီၢ်စံၣ်ဝဲန့ၣ်, အတၢ်တစံၣ်ဘၣ်, ဘျီဟံးအီၣ်နီၣ်လဲၢ်နီၣ်တီၢ်ဘျီဝဲလူၤကွံကွးလူၤနီၣ်ဖုဝဲန့ၣ်, ဘျီ ထွံၣ်ဒူၣ်န့ၣ်စံၣ်ဝဲန့ၣ်နီၤ, တုၤလၢထွံၣ်ဒူၣ်န့ၣ် အစံၣ်လၢာ်လီၤ အဝဲထံၣ်လီၤဝဲတၢ်န့ၣ်နီၤ, အသးချံၣ်လီၤညါကဝီၤနီၤ, အကစၢ်န့ၣ်ချံၣ်လီၤဒီးတဂၤနီၤ, အဝဲကိးပသူဖးဒိၣ်ဒၣ်န့ၣ်နီၤ, တၢ်လၢအထံၣ်ဝဲဒၣ်န့ၣ် မ့ၢ်ဝဲဒၣ်အကစၢ်မါကၠိၣ်န့ၣ်လီၤနီၤ, အမါတဂၤန့ၣ် အတၢ်သံထီၣ်ပိာ်န့ၣ် မဲာ်သၣ်အုၣ်လုာ်အုၣ်လါနီၤ, အစုခီၣ်န့ၣ် ထွံၣ်အ့ၣ်ဝဲဒၣ်န့ၣ် ပူၤလီၢ်ပူၤကျဲလဲၤလဲၤနီၤ, အပှ့ၤအကဖုန့ၣ် အဝဲဟု အတၢ် အပှ့ၤအကဖုန့ၣ် အတၢ်န့ၣ်န့ၣ် အတၢ်ဟဲလီၤလဲာ်နီၤ, သၣ်ဘံလါရိပၠး, ဘျီ အတၢ်နၢအုၣ်နၢဖုးလီၤ, ပတဝီဖိဟဲကွၢ်ဒ်န့ၣ် ပတဝီဖိဂ့ၤဂ့ၤခိၣ်ကိးဂၤနီၤ, ပတဝီဖိဂ့ၤဂ့ၤခိၣ်ကိးဂၤဘျီ ကၠိလီၤပလံးဟဲ, ပလံးဟဲကွၢ်လီၤဒီး ပလံးတဲ မုၢ်ဂၤတဂၤအံၤ တဲဝဲ အတၢ်အီၣ်ယၤခဲယၤမုၢ်တဲဒၣ်နီၤ, ယဆိကမိၣ်ဒီးတဲဝဲ တၢ်မ့ၢ်အီၣ်လၢဟံၣ်ပူၤန့ၣ် သးလၢပှၤကထံၣ်ဘျီဒီးပှၤကမၤစၢၤမး, အဝဲဟဲအီၣ်ခူသူၣ်တၢ်လၢသ့ၣ်ပဒၢချၢအံၤန့ၣ် လၢတၢ်ခဲကျါအံၤန့ၣ်, ဒီးဖဲန့ၣ်ဘျီဒီး ဖါတံၢ်ယၤန့ၣ် တၢ်ဘၣ်သးတမုာ်မးနီၤ, တဲပၠးဝဲတၢ်ဂ့ၢ်တၢ်ကျိၤလၢအဟဲကဲထီၣ်သးလၢမုၢ်ဟါလီၤန့ၣ်နီၤ, တဲဝဲ ဒိၣ်မုၢ်ပှၢ်န့ၣ် ဟဲကၠီဂ့ၤသးကသူတဲဝဲ, ဘျီန့ၣ် ကၠီဂ့ၤသးကသူလီၤဒီး သးအီၣ်ဒီးသးအီၣ်အိၣ်ဘၣ်က့ၤတဲဝဲ သးတနံၤအီၣ်အိၣ်ဘၣ်အီၤဘၣ်ဘျီဒီး ဘၣ်ဒီးအသးတမုာ်ဘၣ်တဲဝဲ, ဘျီဖဲန့ၣ်န့ၣ်နီၤ အတၢ်သးထီၣ်ဝဲသးန့ၣ် သးဆိကမိၣ်သးလၢအတမၤသးက့ၤက့ၤဘၣ်တဲဝဲ တၢ်ဂီၤညါဒီး မ့ၢ်ဘၣ်လၢတၢ်တဂီၤန့ၣ် သးဆိကမိၣ်လၢအဝဲ သးကမၤဖီဂ့ၤသးဒီး သးကအီၣ်အိၣ်ကဲမးတဲဝဲ, ဘျီဒီး ဟဲက့ၤဒီးတထံၣ်အီၤတဲဝဲဒၣ်န့ၣ်, ပလံၤန့ၣ် ကစၢ်ဂ့ၤဂ့ၤခိၣ်လီၤဒီး ကစၢ်သးတဖိဘၣ်မးသးတစဲးဖဲလီၤနီၤ, ဆိကမိၣ်ဝဲတၢ်ယဲၢ်ဝဲသးပှၢ်န့ၣ်နီၤ အသးဆံးလိာ်သး အဟုးလိာ်သးက့ၤနီၤ ဘျီဝဲဟံးအီၤန့ၣ်က့ၤအကၠိၣ်လီၤ ဝဲဘါန့ၢ်ဝဲသီဘူၣ်သီခါန့ၣ် ပှဲၤထီၣ်သၢသီလီၤန့ၣ်နီၤ, ပှၤက့ၤ ပှၤလဲၤဒွဲၣ်အူဝဲလီၤနီၤ, ပှၤဒွဲၣ်အူဝဲဒၣ်န့ၣ် ဝံၤလီၤန့ၣ်ဒီး အဃံအကွဲန့ၣ် အဝၤဟးက့ၤကၠီဝဲဒၣ်လၢဟံၣ်န့ၣ် ဟးက့ၤပာ်ဝဲလၢဟံၣ်န့ၣ် လၢမုၢ်ဂၤနီၢ်အိၣ်ဒီးတဂၤန့ၣ် ကွၢ်ဒီးဝဲ အဝဲဖါတံၢ်ဖါထွ့န့ၣ် အိၣ်ဒီးတဂၤန့ၣ် ဘၣ်ဖီတဂၤ အသးကညီၤဘၣ်ဝဲက့ၤအသးတဂၤန့ၣ် တဲဝဲ ဒိၣ်ဖုဧၢ တဲဝဲဒၣ် နအိၣ်တဂၤန့ၣ် ဘၣ်ဖီတဂၤန့ၣ် လိၣ်ဖီလၢၤဘၣ် တဲဝဲ သးကဖီန့ၢ်ဒၣ်ဝဲနတၢ် တဲဝဲနီၤ, နမ့ၢ်ဖီနဖီနၤလၢဂီၤခီန့ၣ်ဘၣ်လီၤ နကဘၣ်ဆူလီၤမ့ၤခိၣ်မ့ၢ်ဧါ တဲဝဲ, မ့မ့ၢ်ဟါခီန့ၣ် သးကဖီန့ၢ်နၤ တဲဝဲ. လီၤဖဲတခါဒီး ဖါတံၢ်ဖါထွ့န့ၣ် အါတိၤအနါက့ၤနီၤ, ယံာ်လီၤမုၢ်ဂၤနီၢ်အိၣ်အဝဲဖီန့ၣ်ဘျီဒီး ဖါတံၢ်ဖါထွ့အီၤန့ၣ် အတမၤလၢၤ အဝဲဘုသးထၢၣ်လၢၤနီၤ, ဘုသးထၢၣ်န့ၣ် အဝဲလဲၤဟ့ၣ်လီၤဝဲမုၢ်ဂၤနီၢ်အိၣ်န့ၣ် တၢ်အအိၣ်နၤဟံၣ်သ့ၣ်တလိၣ်ဖီဒီးနီၤ, ဘျီ အမၤဝဲက့ၤန့ၣ်တနွံလဲၣ်, မံလၢမုၢ်နၤန့ၣ် မံမီၢ်ဒီးတၢ်လံ, အဝဲဒၣ် ဖါတံၢ်ဖါထွ့မံမီၢ်ဝဲ မၤတၢ်ဟဲလၢအအိၣ်လီၤ ဟဲဆၢထၢၣ်န့ၣ် ကွၢ်တၢ်ဟ့ယုၢ်မဲာ်ချံလံဟဲန့ၣ်နီၤ, နဲၣ်ဃီၤစုန့ၣ် တဲဝဲ နၤအံၤန့ၣ် ဖးရၤညါ တဲဝဲဒၣ်နီၤ, နဆိကမိၣ်နကအိၣ်အတၢ်မုာ်န့ၣ် နတအိၣ်အတၢ်မုာ်ဘၣ် တဲဝဲဒၣ် ယကဂဲၤနၤတၢ်ဟီ အဝဲတၢ်တဲအီၤယဲန့ၣ် အဝဲမံနီၢ်ဒီးအဝဲပျံၤတၢ်ညါဒီး လၢမုၢ်ဂၤနီၢ်အိၣ်န့ၣ် မံလၢမုၢ်နၤလီၤဒီး အဒိၣ်မုၢ်ပှၢ်န့ၣ် တၢ်ဟဲဘ့ၣ်အဂီၢ်န့ၣ် အဝဲဂဲၤပျုၢ်ဂဲၤစးကိးဝဲအုအုအါအါန့ၣ် မံနီၢ်လီၤဝဲလဲၤတဲန့ၢ်ဝဲဒၣ်အဒိၣ်ဖုပှၢ်န့ၣ် အဒိၣ်ဖုပှၢ်တဲန့ၢ်ဝဲအတၢ်မံမီၢ်က့ၤနီၤ, ဘျီနၤတဲန့ၢ်လိာ်သး ယတဲန့ၢ်လိာ်သးလီၤဒီး တဲဒၣ်အံၤန့ၣ် ပကဘၣ်မၤဘူၣ်န့ၢ်အတၢ်တဲဝဲ ပကဘၣ်မၤဘူၣ်န့ၢ်အတၢ်တဲဝဲ, ဘျီရဲၣ်ထံရဲၣ်နိမၤဘူၣ်န့ၢ်ဝဲအတၢ်န့ၣ်, မၤဘူၣ်ဝံၤဒီးန့ၣ် အိၣ်ဒီးတယံာ်တမီၢ်ဘၣ်န့ၣ်တဲဝဲ, အဝဲမုၢ်ဂၤနီၢ်အိၣ်န့ၣ် အဝဲ အဆိက့ၤလီၤလီၤ, တချုးဆိက့ၤဘၣ်န့ၣ် တၢ်တဟါန့ၣ် တၢ်တနၤန့ၣ် အဝဲဂဲၤထၢၣ်လၢမုၢ်နၤခီ အလဲၤတၢ်ဟးလီၢ်, လဲၤတၢ်ဟးလီၢ်ဟးက့ၤလီၤထံၣ်ဝဲဒၣ်ဒိၣ်မုၢ်ပှၢ်တၢ်ထီၣ်ပျၢ်န့ၣ်နီၤ, ဆၢထၢၣ်ညါဖဲအမဲာ်ညါန့ၣ်နီၤ, နၢအုၣ်နၢဖုးအပှ့ၤလီၤလၢ်တဲဝဲ, အဝဲမဲာ်သၣ်န့ၣ်အုၣ်လူၤအုၣ်လါအလိၤန့ၣ် အအိၣ်နဲၣ်ပူၤလီၢ်ပူၤကျဲလီၤအံၤန့ၣ် အဝဲထံၣ်လီၤအဝဲပျံၤတၢ်အဝဲဖုးအကိးပသူန့ၣ်နီၤ, ဘျီရ့ဝဲဒၣ်ဖဲန့ၣ်န့ၣ် အဖိအလံၤဒီးတၢ်ဟဲမူထီၣ်ယၤန့ၣ်နီၤ, စးဖဲန့ၣ်ဘျီန့ၣ် မုၢ်ဂၤနီၢ်အိၣ်န့ၣ် အဝဲအဃ့ၢ်တသ့ဟးတသ့လၢၤဘၣ်, နာ်က့သ့ၣ်အအီၣ်တၢ်သ့ အတဲတၢ်သ့နီၤ အဟးတသ့လၢၤဘၣ်နီၤ, အိၣ်အိၣ်ဒီးဝဲဒၣ်န့ၣ် တနၤခံနၤကဲန့ၣ်န့ၣ် လၢပှၤမံလၢၢ်န့ၣ်နီၤ, မုၢ်ဂၤနီၢ်အိၣ်န့ၣ် အဝဲထၢၣ်ဆ့ၣ်နီၤကျိးဝဲလၢ ဝဲထၢၣ်ဆ့ၣ်နီၤဝံၤဘျီဒီး အဝဲဆၢထၢၣ်ဒီးဘျီန့ၣ် အဝဲလဲၤညါ ဒ်သိးပှၤတနီၣ်သးဘၣ်န့ၣ် အမဲာ်ချံမးတကၠီၣ်ထီၣ်သး, လဲၤဝဲဒၣ်စိၣ်တၢ်ကဲန့ၣ်န့ၣ်, လဲၤဒၣ်စိၣ်တၢ်ဘျီဒီး အဝဲလဲၤတၢ်လိၣ်ထီၣ်ဘျီဒီး ဘျီတဲဝဲဒၣ်န့ၣ်နီၤ, အဖိအလံၤနၢ်ဟူဒၣ်လၢအတၢ်လီၤတဲာ်သီၣ်ဖးဒိၣ်န့ၣ်ဘျီ, အဖိအလံၤဟဲဃုဒၣ်န့ၣ်, ဟဲဃုအီၤလဲၤကွၢ်ထီၣ်ဒီး ထံၣ်ဝဲအမိၢ်တဂၤန့ၣ် တၢ်လီၤတဲာ်ဒီးတၢ်သံလံနီၤ. ဘျီဒီးဖဲန့ၣ် ဖါတံၢ်ဖါထွ့နၢ်ဟူကဲ ဟဲက့ၤကွၢ်ဘၣ်န့ၣ်, ဟဲကွၢ်ဒိၣ်မုၢ်ပှၢ်တၢ်သံလံဘျီ နီၣ်ဘၣ်အမါတၢ်တဲလံနီၤ. ဘျီအဝဲပျံၤတၢ်လံတဂၤန့ၣ် အဝဲတဖိက့ၤလၢဟံၣ်လီၤန့ၣ် ကၠီၣ်လီၤဝဲအမါဃံမါကွဲန့ၣ်, ကၠီၣ်လီၤပနဲနမူ, ဘျီဒွဲၣ်ထီၣ်ဘျီဒီး ထုးဖးသၣ်မဲာ်ဝဲဒၣ်န့ၣ် မုၢ်ပှၢ်ဧၢ တဲဝဲ, မၤသးကဲန့ၣ်တဂ့ၤ တဲဝဲ သးပျံၤတၢ်လံ, နအဲၣ်ဒိးအီၣ်မနုၤလဲၣ်န့ၣ် သးကမၤဘူၣ်မၤဘါနၤ သးကဒုးအီၣ်နၤဒၣ်ဝဲ တဲဝဲ, အံၤဒီးသးသးပှၢ်လံ တဲဝဲ, ပျဲသးသံဒ်သိးလၢပှၤသးပှၢ်သံမး တဲဝဲ, သးတဘၣ်သးသံဆူၣ်သံနိးဘၣ် တဲဝဲဒၣ်န့ၣ်. ဘျီ အထုးဖးတၢ်တကတၢၢ်ဒံးဒီးနီၤ, အမါတၢ်ကလုၢ်သီၣ်ထီၣ်, တဲဝဲနၤအံၤနဘျီအါလံ တဲဝဲ, နမၤသးကဲဘျီအါလံ တဲဝဲဒၣ်နီၤ. ဘျီန့ၣ် ဖါတံၢ်န့ၣ် အပျံၤတၢ်ဒိၣ်ဒိၣ်ဘျီဒီး အဝဲအဒိၣ်မုၢ်ပှၢ်တၢ်စှၤသ့ၣ် အဝဲလဲၤဝဲတချုးလၢၤဘၣ်ဝဲန့ၣ်န့ၣ်, အဝဲဝံထီၣ်ထၢၣ်လီၤဒီး အဝဲလဲၤအိၣ်ညီလၢဖၠၣ်န့ၣ်နီၤ, လဲၤအိၣ်လၢဖၠၣ်ဒီး ပှဲၤထီၣ်ဝဲတၢ်ဘီတုၤလၢအသံတစုန့ၣ်နီၤ. အဃိန့ၣ် တဲဝဲဒၣ်န့ၣ် တၢ်ပိၢ်တၢ်တဲန့ၣ် အရ့ဒိၣ်ယလီၤနီၤ, တၢ်စံးတၢ်ကတိၤန့ၣ်, တၢ်ပတဲတၢ်န့ၣ်နီၤ, ပှၤမ့ၢ်တဲပှၤဒီးကဲန့ၣ် ပမ့ၢ်တဲပှၤဒီးကဲန့ၣ်လီၤ. ပှၤတဲပှၤလၢအမ့ၢ်မုာ်ဒီးဘၣ်ပသးမုာ်, ပှၤမ့ၢ်တဲပှၤလၢအမ့ၢ်တမုာ်ဘၣ်ဒီးဘၣ်ပသးတမုာ်ဘၣ်. ဘၣ်ဘျီပတဲဒၣ်န့ၣ် ပဆိကမိၣ် ပတပာ်တၢ်နီတမံၤဘၣ်မး ပတဆိကမိၣ်တၢ်နီတမံၤဘၣ်န့ၣ် ပှၤကနၣ်ဝဲန့ၣ် အဘၣ်ပှၤသးတမုာ်ဘၣ်သ့ၣ်အိၣ်ဒၣ်နီၤ. အဃိန့ၣ် တၢ်ပိၢ်တၢ်တဲန့ၣ် အမ့ၢ်တၢ်လၢအရ့ဒိၣ်တမံၤလီၤနီၤ တဲဝဲဒၣ်. တၢ်ဘျုးလီၤ.